တနံၤညါအံၤ အဝဲကနၣ်ဝဲပှၤတဂၤ ယတဲ ဘၣ်ဃးလၢတၢ်အိၣ်ဖှိၣ်လၢကံၢ်မဲ ဘၣ်ဃးလၢ NCA တၢ်အိၣ်ဖှိၣ်မ့ၢ်နီၤ. အဝဲန့ၣ်တၢ်အိၣ်ဖှိၣ်တခါန့ၣ် ကဲဝဲတၢ်တခါလၢ လီၤသူၣ်အိၣ်သးအိၣ်ယံၤမ့ၢ် ဘၣ်မနုၤဃိလဲၣ် မ့ၢ်တၢ်အိၣ်ဖှိၣ်ပူၤအီၤဒုန့ၣ် မတၤတဂၤပာ်လဲၤအီၤဒုပတကျၢၤဘၣ် နာ်က့အီၤဒု လၢနကွၢ်လၢတၢ်ဂီၤပူၤအီၤဒု ပှၤပာ်ဒီဒူၣ်ညါမ့ၢ် အဃိန့ၣ်ဒီး ပှၤတဂၤဒုကတဲဝဲဒၣ်ဒုဒီး ကတဲဝဲဒၣ်ဒီး ပကကနၣ်ပယၤမ့ၢ်နီၤ အဝဲလီၤက့ၤအီၤဒု ယကက့ၤတဲကဒါကစဲးဖိမ့ၢ်နီၤ တဲဝဲလၢယိၤကျိာ်မ့ၢ်နီၤ ဒီးပကကနၣ်ကွၢ်တစဲးဖိမ့ၢ်နီၤ. การประชุมสุดยอดผู้นำกองทัพชาติพันธุ์ในพม่า ซึ่งจัดขึ้นที่จังหวัดเชียงใหม่กันบ้าง ล่าสุดพลเอกเจ้ายอดศึกนะครับ ลั่นบอกว่าจะจัดตั้งระบบสหพันธรัฐ ปกครองตนเองในพื้นที่ควบคุมของกองทัพชาติพันธุ์เจ็ดกลุ่ม ที่ได้ลงนามหยุดยิงทั่วประเทศ หรือ NCA เผยเตรียมร่างรัฐธรรมนูญ หากได้รับการอนุมัติ ก็จะมีการจัดตั้งกลุ่มขึ้นมาใหม่ เรื่องนี้น่าสนใจ ไปติดตามกันดูครับ เมื่อวันที่ 17 มีนาคม 2567 สำนักข่าวคิดถิดมีเดียรายงานว่า ตั้งแต่วันที่ 17 ถึง 19 အဝဲန့ၣ်လၢ Thai PBS န့ၣ် အဝဲကွဲးဝဲယမ့ၢ် ကွဲးဒိဝဲတၢ်ဂီၤ, ဒီးအဝဲန့ၣ်လၢတၢ်အိၣ်ဖှိၣ်ဝဲအံၤန့ၣ် တဲသကိးဝဲဒၣ်ဘၣ်ဃးလၢပှၤကွဲးလီၤတၢ်ကစီၣ်န့ၣ်ဒုး ဘၣ်ဃးလၢပှၤလၢအထီ NCA သ့ၣ်တဖၣ်အံၤန့ၣ် ကသူၣ်ထီၣ်ဝဲ federal ခီမီကီၢ်ပယီၤ federal မ့ၢ်ဘျီန့ၣ် ကကွဲးဝဲဒၣ် ကိးဝဲဒၣ် ကကွဲးလီၤဝဲဒၣ်ထံကီၢ်တၢ်ဘျၢသဲစးခိၣ်သ့ၣ် မ့ၢ် ကကွဲးဒၣ်ထံကီၢ်တၢ်ဘျၢသဲစးခိၣ်သ့ၣ်, ဒီးလၢတၢ်အိၣ်ဖှိၣ်တဝီညါန့ၣ် တဲသကိးစ့ၢ်ကီး လၢတၢ်ကစီၣ်မ့ၢ်နီၤ လၢတၢ်ကစီၣ်ပာ်ဖျါဝဲမ့ၢ်နီၤ, မ့ၢ်ဘၣ်တုၤလဲၣ် ဘၣ်တုၤလဲၣ် ပတဲတသ့ဘၣ်. လၢတၢ်ကစီၣ်အဝဲပာ်ဖျါစ့ၢ်ကီးဝဲလၢပှၤသ့ၣ်တဖၣ်န့ၣ် ကပာ်ဖှိၣ်လိာ်သးကဒုးအိၣ်ထီၣ်ဝဲဒၣ် တၢ်ကရၢကရိတခါမ့ၢ်နီၤ, ကဒုးအိၣ်ထီၣ်တၢ်ကရၢကရိတခါ လၢကအိၣ်ဝဲဒၣ်လၢ လၢကမၤဝဲဒၣ်တၢ်ဂ့ၢ်ဝဲအံၤမ့ၢ် ခီမီန့ၣ် တၢ်ကရၢကရိတခါဒီး အကမံၤအမံၤကစၢ်လဲၣ်အီၤဒီး ပတသ့ၣ်ညါဒံးဘၣ်. ဒီးလၢတၢ်အိၣ်ဖှိၣ်ပူၤအီၤဒီး ပမ့ၢ်ကွၢ်အီၤဒ်န့ၣ် အဝဲဒၣ်ပှၤလၢအထီ NCA နွံဒူၣ်န့ၣ်ဒုး ပာ်လီၤတံၢ်လီၤ. အဝဲန့ၣ်ပှၤပာ်ဖျါထဲဖုမူတူနာ်က့ဒီး ဆိကမိၣ်န့ၣ် ဖုမူတူတဂၤတကးဘၣ် အဝဲဒၣ် KNU ပှၤလၢဂၤန့ၣ် ကပာ်လီၤမ့ၢ် ယဆိကမိၣ်န့ၣ်, ဒီးအဂၤတမံၤဃီဒုးဒီး ယဆိကမိၣ်ပယီၤပှၤန့ၣ်ကဘၣ်ပာ်, ပယီၤသုးလၢ SAC န့ၣ်မ့ၢ် ကဘၣ်ပာ်, ဒီးဘၣ်သ့ၣ်သ့ၣ်လၢ NUG ပှၤနာ်က့န့ၣ် ကဘၣ်ကသ့, မ့ၢ်ယိၤန့ၣ်ပာ်လီၤမ့ၢ်, မ့ၢ်ဝဲလဲၣ်တၢ်လၢပဘၣ်သ့ၣ်ညါတခါလၢ ပဘၣ်သ့ၣ်ညါဝဲတခါလၢ တၢ်လၢ NCA န့ၣ် ပှၤတတၢာ်ကွံာ်နီတဂၤဘၣ်. ပယီၤသုး SAC နာ်က့န့ၣ် တတၢာ်ကွံာ် NCA ဘၣ်. ပှၤလၢအထီ NCA နွံဒိၣ်နာ်က့န့ၣ် တတၢာ်ကွံာ်နီတဒိၣ်ဘၣ်. အိၣ်ဒၣ်လၢပာ်ပတုာ်ဃာ်ဝဲဒီးတတဲသကိးတၢ်ဘၣ်တၢ်လီၤ. မ့ၢ်ဘျီဒီးလၢ NUG နာ်က့န့ၣ် တတၢာ်ကွံာ် NCA ယ့ၢ်ဘၣ်. အဃိန့ၣ်ဒီး အဝဲန့ၣ်တၢ်အိၣ်ဖှိၣ်တခါအံၤန့ၣ် ယနၢ်ပၢၢ်န့ၣ် ကဘၣ်မ့ၢ်လၢတၢ်ရဲၣ်ကျဲၤလၢယိၤ, ဒီးတၢ်ရဲၣ်ကျဲၤလၢယိၤလၢပှၤသ့ၣ်တဖၣ်န့ၣ် ကဟဲထံၣ်လိာ်သးဒီးကတဲသကိးဝဲ, ဘၣ်မနုၤဃိလဲၣ် ကမ့ၢ်ကထံၣ်လိာ်သးမ့ၢ်တဲသကိးလၢ နေပြည်တော် ဒီးဘၣ်သ့ၣ်သ့ၣ်န့ၣ် အဝဲ ဖျါတဂ့ၤဘၣ်အဃိဒီး မၤဝဲလၢ မၤဝဲလၢ အဝဲဒၣ်လၢကံၢ်မဲ, ဒီးကတဲသကိးဝဲဒၣ် ဒီးပှၤပာ်ပှဲၤဂၤလဲၣ်ဒီး ပတသ့ၣ်ညါဘၣ်. နာ်က့ဒီးလၢတၢ်ဂီၤပူၤဒီး ပထံၣ်ယဲသိးလၢပှၤပာ်ဒီဒူၣ်ညါက့မ့ၢ်အဃိန့ၣ်, ဒီးအဝဲမ့ၢ်တၢ်တခါလၢလီၤသူၣ်အိၣ်သးအိၣ်မ့ၢ် လီၤခီကွၢ်လၢကဆူညါက တၢ်ကမၤသးမ့ၢ် မ့ၢ်လဲၣ် တၢ်ရဲၣ်တၢ်ကျဲၤတခါအံၤန့ၣ် အဝဲတဲဝဲဒၣ်လၢဘၣ်ဃးလၢတၢ်ကဒုးအိၣ်ထီၣ်ဝဲတၢ်ကရၢကရိလၢအသီတခါ, အဃိန့ၣ်လၢအပူၤကွံာ်န့ၣ် ပှၤဒုးအိၣ်ထီၣ်ဝဲဒ်သိးလၢ မတၤလဲၣ် democracy အဝဲဒၣ် Burma Alliance မတၤဒု Alliance ဒုးအိၣ်ထီၣ်ဒီဒူၣ်တၢ်ကရၢကရိန့ၣ် ဟးထီၣ်မးမးလီၤ. ဒ်သိးလၢပမ့ၢ်ကွၢ်ဒ်သိးလၢ အဝဲဒၣ်ပယီၤသုးဂံၢ်တၢ်စိတၢ်ကမီၤယါ ပှၤဒုးအိၣ်ထီၣ်ဝဲ NUCC မ့ၢ်ဂ့ၤ, ဒီးတၢ်ကရၢကရိန့ၣ် ဟဲအိၣ်ဖျဲၣ်ထီၣ်ကွ့ၢ်ကွ့ၢ်လီၤမး တၢ်ကရၢကရိန့ၣ်, အအံၤနာ်က့န့ၣ် ပှၤတဒူၣ်ဂၤဒ်န့ၣ် တဲသကိးစ့ၢ်ကီးလၢကဒုးအိၣ်ထီၣ်တၢ်ကရၢကရိတခါအံၤမး, နာ်က့န့ၣ် မ့ၢ်ဒုးအိၣ်ထီၣ်တၢ်ကရၢကရိတခါန့ၣ် ယဆိကမိၣ်န့ၣ် အဝဲဒၣ်ကမၤဝဲဒ်လဲၣ်အီၤဒု တဲတဘၣ်ဒီး အမံၤဒ်လဲၣ်အီၤဒု ပတဲသ့ၣ်ညါဘၣ်, နဘၣ်ခိးကနၣ်ဒံးမး. 9 มีนาคม ได้มีการจัดประชุมสุดยอดผู้นำกลุ่มชาติพันธุ์ที่ได้ลงนามในข้อตกลงหยุดยิงทั่วประเทศ หรือ NCA หรือ NCA-SEAO ครั้งที่ 7 ขององค์กรติดอาวุธชาติพันธุ์เจ็ดองค์กรที่ได้ลงนามในความตกลงหยุดยิงทั่วประเทศ หรือ NCA ซึ่งจัดขึ้นที่จังหวัดเชียงใหม่ โดยพลเอกเจ้ายอดศึกประธานสภาเพื่อการกอบกู้รัฐฉาน หรือ RCSS ဒီးတၢ်အိၣ်ဖှိၣ်န့ၣ် ဘၣ်ဝဲဒၣ်လၢကံၢ်မဲလီၤမး ဖဲလါမး 17 သီန့ၣ်ဒီး လၢ NCA အီၤဒ်န့ၣ် ပာ်ဝဲဒၣ်လၢခီမီ NCA န့ၣ် ဒုးအိၣ်ထီၣ်ဝဲဒၣ်ကမံးတံာ်တဖုဒီး အဝဲန့ၣ် ကၠီယီၣ်စူၤန့ၣ် ကဲဝဲပှၤပၢၤလီၢ်ဆ့ၣ်နီၤကမံးတံာ်မးနီၤ. กล่าวเปิดงานว่า เราต้องเริ่มปกครองด้วยระบบธรรมาภิบาลในการกำหนดตนเองของเราในด้านต่างๆ ภายใต้การควบคุมของเจ็ดกลุ่มของเรา การบริหารงานให้กับประชาชนในภูมิภาคของตน ด้านความมั่นคง เศรษฐกิจ การศึกษา สุขภาพ บริการอื่นๆ รวมทั้งอาหาร ซึ่งการจะดำเนินการจะต้องสร้างสหพันธรัฐประชาธิปไตย ทีละขั้นตอน ในทางกลับกัน การทำงานร่วมกันในกลุ่ม จำเป็นต้องปฏิบัติตามหลักการการทำสิ่งที่แตกต่าง ในการจัดประชุมใหญ่ขององค์กรติดอาวุธชาติพันธุ์เจ็ดกลุ่ม โดยมีผู้นำขององค์กรต่างๆ รวมทั้งอดีตประธานาธิบดี KNU พลเอกซอมูตูเซโป เข้าร่วมด้วย ในการประชุมใหญ่ครั้งนี้ คณะทำงานเตรียมการประกอบด้วยเจ็ดกลุ่ม โดยมีร่างข้อเสนอทางการเมืองที่จัดทำขึ้นสำหรับรูปแบบจำลองใหม่ และร่างรัฐธรรมนูญขององค์กรใหม่จะมีการหารืออย่างละเอียด และจะพยายามอนุมัติ ซึ่งหากสามารถอนุมัติร่างรัฐธรรมนูญได้ ก็จะเกิดการจัดตั้งกลุ่มใหม่ขึ้นมา ในการประชุมครั้งนี้ เราจะหารือในหัวข้อสำคัญอื่นๆ รวมถึงสถานการณ์ทางการเมืองในปัจจุบัน ဒီးအဂၤတမံၤအံၤန့ၣ်န့ၣ် ပဘၣ်သ့ၣ်ညါလၢ အဝဲတဲဘၣ်ဃးလၢတၢ်အိၣ်ဖှိၣ်တဝီညါန့ၣ် ကတဲသကိးဝဲဒၣ်လၢ တၢ် အဝဲဒၣ်ခီမီန့ၣ် ဆူညါန့ၣ် ကစဲးမၤဝဲဒ်လဲၣ်, ကဒုးအိၣ်ထီၣ်တၢ်ကရၢကရိတခါလၢကမၤသကိးတၢ်မ့ၢ်ဂ့ၤ လၢကကွဲးဝဲဒၣ် ကကွဲးတဂၤဝဲကီၢ်ပယီၤထံရူၢ်ကီၢ်သဲးအတၢ်ဘျၢသဲစးခိၣ်သ့ၣ်, ကီၢ်ပယီၤတၢ်ဘျၢသဲစးခိၣ်သ့ၣ်လၢအသီတဘ့ၣ်မ့ၢ်ဂ့ၤ တဲသကိးဝဲတၢ်ကလုၢ်. န့ၣ်ခီန့ၣ် တၢ်လၢ ပဘၣ်သ့ၣ်ညါတခါန့ၣ် တၢ်အိၣ်ဖှိၣ်ဒ်တကလုာ်န့ၣ် ယိၤပဒိၣ်န့ၣ် ယိၤန့ၣ် အမ့ၢ်တန့ၢ်တၢ်ပျဲလၢပယီၤအိၣ်ဘၣ်, ပယီၤမ့ၢ်တပာ်ဃုာ်ပာ်ဂီၢ်ဘၣ်န့ၣ် ပယီၤန့ၣ် အဝဲကကွဲးထီၣ်လံာ်ဘျီဃီလီၤ. ဒ်သိးလၢမၤကီၢ်လၢတၢ်အိၣ်ဖှိၣ်လၢဘီကီး လၢ ပှၤမၤတၢ်အိၣ်ဖှိၣ်တခါလၢဘီကီးန့ၣ် ဘၣ်ဃးဒီးလၢ 3 နံၣ် အဝဲလၢပယီၤသုးဝံတၢ်စိတၢ်ကမီၤ 3 နံၣ်ပှဲၤထီၣ်န့ၣ်ဒီး ဖဲန့ၣ်န့ၣ် အဝဲန့ၣ် ပယီၤသုးခီဖျိလၢ တၢ်တဒုးသ့ၣ်ညါပယီၤသုးဘၣ်ဒီး တၢ်တန့ၢ်တၢ်ပျဲလၢပယီၤသုးအိၣ်ဘၣ်ဒီး ပယီၤသုးန့ၣ်ဆှၢထီၣ်ဝဲလံာ်တဘျီဃီလီၤမး. အဝဲန့ၣ် တၢ်အိၣ်ဖှိၣ်တခါအီၤဒ်န့ၣ် ပယီၤသုးတဆှၢထီၣ်လံာ်ဘၣ်, ဒီးပယီၤသုးတတဲဘၣ် မ့ၢ်လဲၣ် တၢ်လၢပယီၤသုးအီၤဒ်န့ၣ် တၢ်လၢမ့ၢ်အီၤလဲၣ် တၢ်လၢ SAC န့ၣ် အဝဲဟံးဃာ်ဝဲ NCA ဃ့ၢ်ဃ့ၢ်လီၤမး, အဝဲတပာ်တ့ၢ်ဝဲ NCA ဘၣ်, ဒီးတတၢၢ်ကွံာ်အဃိဒီး မ့မ့ၢ်လၢတၢ်အိၣ်ဖှိၣ်တခါဒီး အတကဲတၢ်ဂ့ၢ်ကီလၢ SAC သ့ၣ်တဖၣ်အဂီၢ်ဘၣ်မး မ့ၢ်လဲၣ် ဒီးယနၢ်ပၢၢ်စ့ၢ်ကီးလၢ SAC န့ၣ် ပှၤကပာ်မးဖဲ တဂၤဂၤန့ၣ် ကပာ်ဒၣ်အီၤမး. เมื่อมีการจัดตั้งกลุ่มใหม่ มันจะทำงานก็ต่อเมื่อเป็นไปตามกฎและข้อบังคับที่วางไว้เท่านั้น พลเอกเจ้ายอดศึกกล่าวอีกว่า การเมืองสถานการณ์ทางทหารเปลี่ยนแปลงทุกวัน และบางกลุ่มจากเจ็ดกลุ่มที่กำลังประชุมอยู่นี้ กำลังโจมตีทหารพม่า เขาเสริมอีกว่าการปะทะกันเน้นย้ำถึงสถานการณ์ในปัจจุบัน และสถานการณ์ปัจจุบันมีความอ่อนไหว วันนี้สถานการณ์กรอบการเมืองแคบ และกรอบการทหารกว้าง พลเอกเจ้ายอดศึกกล่าวว่าทั้งเจ็ดกลุ่มจะยึดหลักสหพันธรัฐที่ยอมรับโดยกลุ่มติดอาวุธชาติพันธุ์ทั้ง 12 กลุ่มและเดินหน้าต่อไป โดยปัจจุบันมีกองกำลังติดอาวุธชาติพันธุ์ 10 กลุ่มที่ได้ลงนาม NCA กับรัฐบาลพม่าไปแล้วประกอบด้วย หนึ่ง สภาเพื่อการกอบกู้รัฐฉาน หรือ RCSS/SSA สอง สหภาพแห่งชาติกะเหรี่ยง หรือ KNU สาม องค์กรปลดปล่อยแห่งชาติปะโอ หรือ PNLO สี่ กองกำลังกะเหรี่ยงพุทธเพื่อประชาธิปไตย หรือ DKBA ห้า แนวร่วมแห่งชาติชิน หรือ CNF หก แนวร่วมประชาธิปไตยของมวลนักศึกษาพม่า หรือ ABSDF เจ็ด พรรค အဝဲန့ၣ် ခီမီလၢတၢ်အိၣ်ဖှိၣ်တဝီညါအံၤန့ၣ် ပှၤနီၢ်ကီၢ်န့ၣ် ပှၤလၢထိလီၤဝဲဒၣ် NCA န့ၣ် ပှၤတဂၤဝဲမၤဝဲန့ၣ် ဝဲပာ်ဃာ်ဝဲဒၣ် ကွဲးလီၤအဝဲခီမီပှၤတဒူၣ်တဒူၣ် RCSS မ့ၢ်ဂ့ၤ KNU မ့ၢ်ဂ့ၤ PNLO မ့ၢ်ဂ့ၤ DKBA CNF န့ၣ် အကဲဝဲ ချင်း မ့ၢ်နီၤ ABSDF ဒီးဖဲန့ၣ် ALP KNU PC ဒီး NMSP န့ၣ် အဝဲန့ၣ်ကဲဝဲတလၢာ်မ့ၢ်နီၤ လၢလါဟူၣ် ခဲလၢာ်ကၠီပျီန့ၣ် အိၣ်ဝဲဒူၣ် 10 မ့ၢ် အဝဲမၤဝဲဒၣ် အဝဲမၤဂ့ၤဝဲ list နီၤ ပှၤလၢထိဝဲ NCA မ့ၢ်နီၤ ปลดปล่อยอาระกัน หรือ ALP แปด สภาแห่งชาติกะเหรี่ยงสันติภาพ หรือ KNU KNLA PC เก้า พรรครัฐมอญใหม่ หรือ NMSP 10 สหภาพประชาธิปไตยลาหู่ หรือ LDU รับการเสนอของพลเอกเจ้ายอดศึกในการสร้างระบบการปกครองตนเอง โดยเริ่มจากพื้นที่ควบคุมของกลุ่มติดอาวุธชาติพันธุ์เจ็ดกลุ่ม ที่ได้ลงนามใน NCA ก็เป็นมุมมองที่น่าสนใจ เพราะ အဝဲန့ၣ် ခီမီန့ၣ် ခဲခဲန့ၣ် နီၢ်ကီၢ်န့ၣ် အိၣ်ဝဲနွံဒူၣ်မး ပှၤလၢထီၣ်တၢ်ဖိန့ၣ် တဲဝဲဒၣ်အိၣ်ဝဲနွံဒူၣ်ဒီး မ့ၢ်တၢ်တခါလၢလီၤ ခီမီန့ၣ် လီၤဆိကမိၣ်ယံၤမးနီၤ လီၤဆိကမိၣ်ယံၤဒီးပှၤသ့ၣ်တဖၣ်အံၤန့ၣ် ပှၤလၢပသ့ၣ်ညါညီနုၢ်အီၤန့ၣ် အိၣ်တဘျုးဂၤညါ ပသ့ၣ်ညါညီနုၢ် ဆံးအါန့ၣ် ပထံၣ်ဘၣ်အမံၤ ပထံၣ်ဘၣ်အဂီၢ်လီၤ တမ့ၢ်လၢသ့ၣ်ညါသ့ၣ်ခီလိာ်သးမးမးနီၤ ပထံၣ်ဘၣ်အဂီၢ်န့ၣ် အိၣ်တဘျုးဂၤညါ ဒီး ယဆိကမိၣ်လၢခံဒုးတၢ်ကစီၣ်ဒုးကဟးထီၣ်တခါခါလီၤ ပှၤလၢလဲၤထီၣ်တၢ်အိၣ်ဖှိၣ်တဒူၣ်အံၤဒုးဒီးတနီၤဒုးဒီးလၢခံဒီးပှၤမ့ၢ်သံကွၢ်အီၤမ့ၢ်ဂ့ၤဒုး ပှၤမ့ၢ်သံကွၢ်ဒီးဝဲတဲဖျါထီၣ်ဝဲကအိၣ်ဒၣ်ခီလီၤ ယဆိကမိၣ်န့ၣ် ဒီး အကဲဝဲ တၢ်တခါအံၤန့ၣ် အကဲဝဲတၢ်လၢအလီၤ interest လီၤမးနီၤ လီၤသူၣ်အိၣ်သးအိၣ်လီၤ. မ့ၢ်မ့ၢ်လဲၣ်အဝဲန့ၣ် ပကဘၣ်ခိးကွၢ်ဒီးလၢဆူညါန့ၣ် မ့ၢ်အကမၤဝဲဒ်လဲၣ် ကအီၣ်ဝဲဒ်လဲၣ်. ဒီးပှၤကတဲဒုး ပှၤကတဲကလုာ်ကလုာ်လီၤ နာ်က့န့ၣ် NCA န့ၣ် ထီဘိန့ၣ် တၢ်လၢ NCA န့ၣ် ပှၤဒ်သိးယတဲလီၤ ပှၤတပာ်တ့ၢ်ဝဲနီတဂၤဘၣ်. KNU နာ်က့န့ၣ် တတၢၤဝဲ NCA ဘၣ်, ပှၤလၢဆဲးလီၤစုမုၢ်ကျိန့ၣ် တတၢၤဝဲ NCA နီတဂၤဘၣ်. အိၣ်ဒၣ်လၢပာ်ပတုာ်ဃာ်ဝဲယဲန့ၣ်လီၤ. ပာ်ပတုာ်ဃာ်ဝဲနာ်က့ အဝဲတဲသကိးဝဲ, ပာ်ပတုာ်ဃာ်ဝဲတဲသကိးဝဲလီၤ. အိၣ်ဒၣ်တခါလၢ အဝဲတတဲသကိးဝဲ NCA ဒီး ZAC ဘၣ်တၢ်လီၤ. အဒိ ZAC မ့ၢ်အိၣ်က့ၤလၢတၢ်လီၢ်ခံဒီး အဝဲဒၣ် ပတဲလဲၣ် ကီၢ်ပယီၤအပဒိၣ်မ့ၢ်ထီၣ်က့ၤလၢသီတဖုလၢမ့ၢ်ဝဲဒၣ်ပဒိၣ်ပတြီၤမ့ၢ်ဂ့ၤ ပဒိၣ်လၢ ပတဲလဲၣ် ဟဲလၢထံဖိကီၢ်ဖိတဖုတဝးမ့ၢ်ဂ့ၤန့ၣ် ပကကိးလီၤဝါကိးလၢ hybrid democracy န့ၣ် အဝဲန့ၣ် NCA န့ၣ် တၢ်ကက့ၤတဲကဒါက့ၤခဲလၢာ်လီၤမး တၢ်ကက့ၤမၤမူထီၣ်က့ၤဒီး တၢ်ကစဲးတဲသကိးကဒါက့ၤလီၤမး အဝဲန့ၣ် ခီဖျိလၢပှၤ မ့မ့ၢ်ပှၤလၢအမ့ၢ်ကိးဝဲဒၣ်ကီးလီၤကီးလၢ denounce မ့မ့ၢ်ပှၤလၢမ့ၢ်ထုးထီၣ်ဘိးဘၣ်ရၤလီၤဝဲလၢ တမၤဝဲလၢၤဘၣ်ရၢဒီး ဘၣ်သ့ၣ်သ့ၣ်တစဲးတဲဘၣ်. နခဲခဲန့ၣ် တနၢ်ဟူလၢပှၤလၢကထုးထီၣ် လံာ်ဘိးဘၣ်ရၤလီၤမၤအံၤန့ၣ် အိၣ်တနီတဖုဘၣ်. အိၣ်ဒၣ်တၢ်လၢတဲဝဲလၢတမၤဝဲလၢၤဘၣ် ဒ်လၢထးခိၣ်ယါန့ၣ် အိၣ်ဒၣ်တဲဝဲဒၣ်လၢပတတဲသကိးဒၣ်ဒီးပှၤ ဝဲဒၣ်ပယီၤသုးပဒိၣ်ဘၣ်ယါန့ၣ်တၢ်လီၤ. နာ်က့အီၤဒုန့ၣ်လၢ NCA န့ၣ် တမၤဝဲလၢၤဘၣ်န့ၣ် အဝဲန့ၣ်တတဲဝဲနီတဖုဘၣ်မး. အတကွဲး အတထုးထီၣ်လံာ် ဖျိဖျိဖျါနီတဖုဘၣ်မး. အတဲဝဲဒုတဲဝဲမး တဲဝဲဒၣ်န့ၣ် တဲဝဲဒၣ်လၢ သ့သ့ဘၣ်ဘၣ် တဲပူၤတဲလဲၤဝဲန့ၣ်အိၣ်မး. အဃိန့ၣ်ဒီး ပကဘၣ်ကွၢ်လၢခါဆူညါမးနီၤ. အဃိန့ၣ် ဘၣ်မနုၤဃိလၢပယီၤသုးန့ၣ် အဘၣ်ဟံးဃာ်ဝဲ NCA လဲၣ်န့ၣ် တၢ်လၢ NCA ပူၤန့ၣ် အိၣ်ဝဲဒၣ် DDR တၢ်လၢ DDR န့ၣ် ခီမီန့ၣ် တၢ်လၢ DDR န့ၣ် တၢ်မၤဆိကတၢၢ်န့ၣ်လၢ Europe လီၤ. တၢ်လၢ DDR ပူၤန့ၣ် ကိးဝဲ demobilize မးနီၤ. DDR န့ၣ် ကိးဝဲ demobilize မး မ့ၢ်လီၤန့ၣ် disarmament ဒီး reintegration. တၢ်လၢ demobilize န့ၣ် ခီမီန့ၣ် တၢ်ကရၢကရိလၢအအိၣ်ဒီးနၤန့ၣ် နကဘၣ်မၤဟးဂီၤကွံာ် အဝဲန့ၣ် ခံလံန့ၣ် disarmament န့ၣ် ခီမီနကဘၣ်ပာ်လီၤက့ၤတၢ်စုကဝဲၤ တၢ်လၢ DDR န့ၣ် ခီမီနစုကဝဲၤလၢအိၣ်ဒီးနၤန့ၣ် နကဘၣ်က့ၤဟ့ၣ်လီၤက့ၤလဲၣ်န့ၣ် သၢထံၣ်န့ၣ် ကိး reintegration ခီမီပှၤလၢအဖီၣ်တၢ်တၢ်စုကဝဲၤဒီးဒုးက့ၤဝဲပယီၤသ့ၣ်တဖၣ်န့ၣ် ကဘၣ်က့ၤနုာ်လီၤက့ၤလၢ ထံကီၢ်တၢ်သိၣ်တၢ်သီတၢ်ဘျၢတဝီပူၤညါန့ၣ်မး ကိးဝဲ DDR ဒီး DDR န့ၣ် အမၤဝဲတန့ၢ်ဘၣ် အမၤဝဲတန့ၢ်ဒံးဘၣ် တၢ်ဝဲန့ၣ်ဒီး အဝဲန့ၣ် တၢ်လၢပယီၤန့ၣ် လိၣ်ဘၣ်ဝဲဒၣ်န့ၣ် DDR န့ၣ် ဒိၣ်ကတၢၢ်လီၤ. မ့ၢ်ဝဲလၢ DDR ဝဲန့ၣ် မ့ၢ်ကဲထီၣ်လီၤန့ၣ် ပှၤလၢဖီၣ်တၢ်စုကဝဲၤဘၣ်န့ၣ် ထီၣ်တဲာ်လီၤဝဲန့ၣ် ခါဆူညါန့ၣ် အဃိန့ၣ်ဒီး နဒုန့ၣ် အကမၤဝဲဒ်လဲၣ်ဒုးပတတဲဘၣ် ပတသ့ၣ်ညါဘၣ်. နလၢတၢ်အိၣ်ဖှိၣ်တဝီညါဒုး လၢအဝဲတဲဝဲ ပိၢ်စၢ်လၢပှၤတဂၤတဲဝဲန့ၣ် တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ်လၢကတဲသကိးကမၤဝဲ ဒီးကသူၣ်ထီၣ်ဝဲကီၢ်ပယီၤ federal ဒီးကကွဲးဝဲဒၣ် ကကွဲးကဒီးဝဲဒၣ် ကီၢ်ပယီၤထံရူၢ်ကီၢ်သဲးတၢ်ဘျၢသဲစးခိၣ်သ့ၣ်လါသီတဘ့ၣ်ဒီး အဝဲန့ၣ်အတဲသကိးယဲန့ၣ်မး အဝဲန့ၣ်ဒုးတၢ်မၤလၢတၢ်ဂ့ၢ်မိၢ်ပှၢ်လၢတၢ်ဂ့ၢ်နီၢ်နီၢ်တခီဒီး မ့ၢ်အကမၤဝဲဒ်လဲၣ်အီၤဒ်လဲၣ်ဒီး ပတသ့ၣ်ညါနီတဂၤဘၣ်. ယၤန့ၣ်ယတသ့ၣ်ညါဘၣ်မးနီၤ. မ့မ့ၢ်လၢပှၤလၢထီၣ်တၢ်အိၣ်ဖှိၣ်ဘၣ်ဒီးကသ့ၣ်ညါဝဲဒၣ်လီၤ. နဒီးပကဘၣ်ခိးကနၣ်က့ၤလၢပှၤလၢထီၣ်တၢ်အိၣ်ဖှိၣ်သ့ၣ်တဖၣ်အံၤ မ့ၢ်တဲဖျါထီၣ်မးဒီး ပကသ့ၣ်ညါတၢ်ဂ့ၢ်တၢ်ကျိၤလီၤမးနီၤ. การรวมกลุ่มกันของกลุ่มทั้งเจ็ดกลุ่ม ก็สามารถคัดง้างกับรัฐบาลเผด็จการทหารพม่า ในสถานการณ์ที่ไม่ค่อยสู้ดีนัก แต่ทางกลุ่มชาติพันธุ์อื่นๆ จะเอาด้วยหรือไม่ ก็เป็นเรื่องที่น่าสนใจ အဝဲန့ၣ်ဒီး ယသးဝဲလီၤခီမီန့ၣ် ပှၤသ့ၣ်တဖၣ်န့ၣ် မ့ၢ်ဒုးအိၣ်ထီၣ်ဝဲတၢ်ကရၢကရိတခါဒီးဘျီန့ၣ်န့ၣ် မ့ၢ်ပှၤလၢအဂၤအီၤန့ၣ် နကမၤသကိးတၢ်ဒီးပှၤက့ဧါ ခီဒုန့ၣ် အဝဲန့ၣ် ပတသ့ၣ်ညါဘၣ် အဝဲတဲဝဲယါန့ၣ်မးနီၤ. ဒီးတဂၤတမံၤအီၤဒုန့ၣ် ပခဲအီၤဒုန့ၣ် ပတသ့ၣ်ညါလီၤတံၢ်လီၤဆဲးအံၤဘၣ် မ့ၢ် KNU အီၤဒုန့ၣ် လၢတၢ်မၤတခါအီၤန့ၣ် ပာ်ဂုာ်ပာ်ဂီၢ်ထဲလဲၣ်အီၤဒု ပတကျၢၤဘၣ်လၢ NCA ဝဲအံၤန့ၣ် နကဒု ပထံၣ်လၢပဖိမုၣ်တူၢ်လဲၤဒံးဒု ယနၢ်ပၢၢ်လၢ KNU ဒု တၢ်ပာ်ဂုာ်ပာ်ဂီၢ်ကဘၣ်အိၣ်ဒံးလီၤမး. ဘၣ်မနုၤဃိလဲၣ်န့ၣ် အဝဲဒၣ်ပှၤသ့ၣ်တဖၣ်န့ၣ် အမၤသကိးတၢ်ကိးဂၤဒဲးလီၤမးအဃိန့ၣ် ဒီးပတဲလၢ အတၢ်ပာ်ဂုာ်ပာ်ဂီၢ်န့ၣ် ကဘၣ်အိၣ်ဒၣ်တၢ်လီၤမး တမံၤတမံၤဝဲ တၢ်လၢယိၤကီၢ်န့ၣ် တၢ်ပာ်တၢ်ပာ် တၢ်လၢယိၤကီၢ်န့ၣ် တၢ်ပာ်ဂုာ်ပာ်ဂီၢ်မ့ၢ်တအိၣ်နီတလၢၤဘၣ်န့ၣ် ယိၤန့ၣ် တမၤကြီတၢ်အိၣ်ဖှိၣ်ဒီးတတူၢ်လိာ်နၤဘၣ်မး. ခီမီတၢ်ရဲၣ်တၢ်ကျဲၤဝဲကဘၣ်မ့ၢ်လၢယိၤဒီး ယိၤကတီၢ်ခိၣ်ရိၣ်မဲဝဲဒီးကကိးဝဲဒၣ်ပှၤကိးဒူၣ်ဒဲး မ့ၢ်လၢယနၢ်ဟူလၢတဲတၢ်ကစီၣ်တဘျုးဘျီလံ တၢ်တခါတဲဝဲဒၣ်ကဘၣ်က့ၤစးထီၣ်က့ၤအသးလၢခီၣ်ထံးလၢ တၢ်အိၣ်ဖှိၣ်န့ၣ် ကဘၣ်စးလၢကံၢ်မဲဒီး ဒ်သိးလၢပှၤဖီၣ်တၢ်စုကဝဲၤကိးဖုဒဲးန့ၣ် ကက့ၤထံၣ်လိာ်က့ၤသးဒီး ခီမီကတဲသကိးဒီးကဒုးအိၣ်ထီၣ်ဝဲတၢ်တူၢ်တၢ်ခးလၢပယီၤကီၢ်ယါန့ၣ်မးနီၤ. အဃိန့ၣ် တနံၤညါကတဲပှဲၤလီၤ တၢ်ဘျုးလီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ခိးကွၢ်ဒီးလၢခါဆူညါန့ၣ် အဝဲန့ၣ် ပတဲလဲၣ် အဝဲန့ၣ် တၢ်ဂီၤတဘ့ၣ်လၢ တၢ်ဂီၤတဘ့ၣ်လၢ တၢ်ဂီၤတဘ့ၣ်အီၤဒုန့ၣ် အဝဲန့ၣ်မ့ၢ်ကွၢ်ဒု နဒွးဘၣ်လီၤ ပှၤအိၣ်ဒီဒူၣ်ညါဖဲအံၤဒီး အိၣ်ဒီဒူၣ်ညါဒီး ယနၢ်ပၢၢ်လၢပှၤတၢ်ချၢဒီး ပှၤအိၣ်လၢတၢ်ချၢလၢ အဂီၤတဖျါဘၣ်န့ၣ် ကအိၣ်စ့ၢ်ကီးလီၤ. ဒီးပှၤလၢအဂီၤဖျါသ့ၣ်တဖၣ်ဒီး ပသ့ၣ်ညါကိးဂၤဒဲးယံၣ်ဘၣ်မးနီၤ. အဃိန့ၣ်ဒီး တနံၤညါဒုကတဲပှဲၤလီၤ. အဝဲန့ၣ်တၢ်ဘျုးလီၤ.